ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မး, လၢကစၢ်ယွၤန့ၣ်ပာ်မူဒံးပှၤ, လၢကစၢ်ယွၤန့ၣ် တဒုးတူၢ်ပှၤဆူတၢ်ဟးဂီၤပူၤဘၣ်, လၢကစၢ်ယွၤန့ၣ် တပာ်ပှၤလၢပှၤသံအကျါဘၣ်, မ်ကစၢ်အမံၤဒိးဘၣ်တၢ်လၤကပီၤတက့ၢ်. ဒီပုၢ်ဝဲၢ်, ဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤလီၤ. ဒီပုၢ်ဝဲၢ်, တဂီၤညါအံၤ ယသးအိၣ်ဟဲဂ့ၢ်ဘါသုလၢ လံာ်စီဆှံဖဲလံာ်ယိၤဟၣ် အဆၢဒိၣ် 12 တုၤလၢ 14. ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, ယကက့ၤထီၣ်ဆူပၢ်အအိၣ်, ဒီးဖဲဒၣ်သုဃ့တၢ်လၢယမံၤတမံၤလၢ်လၢ်န့ၣ်, ယကမၤအဝဲန့ၣ်ဒ်သိးပၢ်အလၤကပီၤကအိၣ်ဖျါလၢအဖိခွါအပူၤလီၤ. သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. ဒီပုၢ်ဝဲၢ်, ကစၢ်ခရံာ် အၢၣ်လီၤအီလီၤတၢ်ဒီးပှၤ, ကစၢ်ခရံာ်တဲတၢ်ဒီးနၤဒီးယၤ, ကစၢ်ခရံာ်စံးဝဲဒ်လဲၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ်, တၢ်မၤလၢယမၤန့ၣ် ကမၤစ့ၢ်ကီးဝဲ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တၢ်မၤလၢကစၢ်ယ့ၣ်ၡူးခရံာ်မၤန့ၣ် ကမၤစ့ၢ်ကီးဝဲ. နၤယၤ ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး တၢ်မၤလၢကစၢ်ယ့ၣ်ၡူးခရံာ်မၤန့ၣ် ပကမၤစ့ၢ်ကီး ဒီပုၢ်ဝဲၢ်နီၤ, ပကမၤသကိးလၢကစၢ်ယွၤအဘီအမုၢ် အလၤကပီၤကဖျါအဂီၢ်လီၤ. ဒီပုၢ်ဝဲၢ်, ကစၢ်ယွၤအကလုၢ်ကထါန့ၣ် မ့ၢ်ဝဲတၢ်မ့ၢ်တၢ်တီလီၤ. ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ကစၢ်ယ့ၣ်ၡူးခရံာ်တဲလၢ ပကမၤတၢ်ဒိၣ်န့ၢ်အါန့ၢ်န့ၣ်တက့ၢ်လီၤ. အဂ့ၢ်ဒ်အံၤ, ယကက့ၤထီၣ်ဆူပၢ်အအိၣ်, ကစၢ်ခရံာ်တဲ, အဂ့ၢ်ဒ်အံၤ, ယကက့ၤထီၣ်ဆူပၢ်အအိၣ်, ဒီးဖဲဒၣ်သုဃ့တၢ်လၢယမံၤတမံၤလၢ်လၢ်န့ၣ် ယကမၤတၢ်အဝဲန့ၣ်, ကစၢ်ယ့ၣ်ၡူးခရံာ်တဲဝဲ, ဖဲလၢသုဃ့တၢ်တမံၤမံၤလၢယမံၤဒီး ယကမၤတၢ်အဝဲန့ၣ်, ဒီပုၢ်ဝဲၢ်နၤယၤ ပှၤစူၢ်က့ၤနာ်က့ၤတၢ်ဖိ, မ့ၢ်ပဃ့တၢ်လံဧါလၢကစၢ်ယ့ၣ်ၡူးခရံာ်အအိၣ်န့ၣ်, မ့ၢ်ပဃ့တၢ်လံဧါလၢကစၢ်ယွၤအအိၣ်န့ၣ်, ပဝဲဒၣ်နၤယၤ ဒုးပလိၣ်ဘၣ်စ့ၢ်ကီးတၢ်လီၤ. တနီၤနီၤန့ၣ် ပကလိၣ်ဘၣ်ကါ, တနီၤနီၤန့ၣ် ပကလိၣ်ဘၣ်ဟံၣ်, တနီၤနီၤန့ၣ် ပကလိၣ်ဘၣ်တၢ်အမျိုးမျိုး, ပဝဲတဂၤတဂၤန့ၣ် ပတၢ်လိၣ်ဘၣ်န့ၣ် တဒ်သိးဘၣ်နီၤ. မ့ၢ်ပဃ့တၢ်လံဧါ, ပမ့ၢ်ဃ့တၢ်လၢကစၢ်ယွၤန့ၣ် ကစၢ်ယွၤကစံးဆၢပှၤ, အၤမ့ၣ်. ကစၢ်ယွၤကလုၢ်ကထါတဲဒၣ် ဃ့တၢ်, သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤတၢ်အဝဲန့ၣ်, ပဃ့တၢ်လံဧါ ဒီပုၢ်ဝဲၢ် ဖဲပအိၣ်မူခါ, တၢ်လၢပလိၣ်ဘၣ်န့ၣ်ဃ့လၢကစၢ်ယွၤ, တၢ်လၢကစၢ်ယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ် ဒီပုၢ်ဝဲၢ်. ကစၢ်ယွၤန့ၣ် မ့ၢ်ပှၤလၢအတ့လီၤမူခိၣ်ဟီၣ်ခိၣ် တ့လီၤနၤယၤ, ပမ့ၢ်စုတၢ်ဘၣ်တ့လီၤ. တၢ်လၢပလိၣ်ဘၣ်သ့ၣ်တဖၣ်န့ၣ် ပမ့ၢ်ဃ့န့ၣ် ကစၢ်ယွၤန့ၣ် ကမၤလၢပှဲၤန့ၢ်ပှၤလီၤ ဒီပုၢ်ဝဲၢ်. ကစၢ်ယွၤန့ၣ် မ့ၢ်ဝဲတၢ်မ့ၢ်တၢ်တီကစၢ်လီၤ. ဒီးအကလုၢ်ကထါတဲလၢ သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤတၢ်အဝဲန့ၣ်, ဒ်သိးပၢ်အလၤကပီၤကအိၣ်ဖျါလၢအဖိခွါအပူၤလီၤ. ဒ်သိးပၢ်ကစၢ်ယွၤအလၤကပီၤန့ၣ် ကအိၣ်ဖျါလၢဖိခွါကစၢ်ယ့ၣ်ၡူးခရံာ်အပူၤလီၤ. သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. ကစၢ်ခရံာ်အၢၣ်လီၤအီလီၤတၢ်ဒီးပှၤ, ပမ့ၢ်ဃ့တၢ်တမံၤမံၤလၢအမံၤဒီး ကမၤဝဲလီၤ. ဖဲပအိၣ်မူခါ ပကဃ့တၢ်လၢကစၢ်ယွၤအအိၣ်, ပဃ့တၢ်လၢပဟံၣ်ဖိဃီဖိကအိၣ်ဒီးတၢ်အဲၣ်တၢ်ကွံဧါ, ပဃ့လၢပဟံၣ်ဖိဃီဖိန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤ, ပဃ့တၢ်လၢပဟံၣ်ဖိဃီဖိန့ၣ် ကဘၣ်မုာ်ကဘၣ်ခုဧါ, ပဃ့တၢ်လၢပဟံၣ်ဖိဃီဖိန့ၣ် ကသးခုလၢကစၢ်ပူၤထီဘိတဘိယူၢ်ဃီ, ပဃ့တၢ်လၢပတၢ်အိၣ်မူခါဆူညါန့ၣ် ကစၢ်ယွၤကလဲၤတၢ်ဒီးပှၤ, ကစၢ်ယွၤကအိၣ်ဒီးပှၤ, ကစၢ်ယွၤကဆိၣ်ဂ့ၤပဖိမုၣ်ဖိခွါ, ကစၢ်ယွၤကဆိၣ်ဂ့ၤပမါ, ကစၢ်ယွၤကဆိၣ်ဂ့ၤပဝၤ, ပဘၣ်ဃ့တၢ် ဒီပုၢ်ဝဲၢ်, လံာ်စီဆှံတဲဝဲဒၣ် လၢတၢ်မ့ၢ်တၢ်တီ, ပမ့ၢ်ဃ့တၢ်ဒီး ကစၢ်ယွၤကစံးဆၢပတၢ်ထုကဖၣ်လီၤ ဒီပုၢ်ဝဲၢ်. ဃ့တၢ်လၢနလိၣ်ဘၣ်, နလီၢ်ကီလၢနဖိနၢ်လိၤဧါ, နလီၢ်ကီလၢနဝၤနၢ်လိၤဧါ, နလီၢ်ကီလၢနမါနၢ်လိၤဧါ, ဃ့ဒီပုၢ်ဝဲၢ်, ဃ့တၢ်လၢကစၢ်ယွၤအအိၣ်, ကစၢ်ယွၤကစံးဆၢနၤ, တၢ်လၢနလိၣ်ဘၣ်သ့ၣ်တဖၣ်န့ၣ် ကစၢ်ယွၤကမၤလၢပှဲၤန့ၢ်နၤ. ဖဲပအိၣ်မူခါ ပမ့ၢ်တဃ့တၢ်လၢကစၢ်ယွၤအအိၣ်ဘၣ်ဒီး တၢ်တမံၤမးပတဒိးန့ၢ်ဘၣ်ဘၣ်. ဃ့ကစၢ်ယွၤသးစီဆှံ အိၣ်ဒီးပှၤ, ဃ့ကစၢ်ယွၤလၢ ပကအိၣ်ဒီးတၢ်အဲၣ်ပှၤလၢပဃၢၤ, ဃ့ကစၢ်ယွၤလၢပကအိၣ်ဒီးတၢ်ဝံသးစူၤတၢ်ဆီၣ်လီၤသး, ပဘၣ်ဃ့တၢ်လၢကစၢ်ယွၤအအိၣ်လီၤ ဒီပုၢ်ဒီဝဲၢ်. တဘျီတခီၣ်န့ၣ်ပသးထီၣ်တၢ်, တဘျီတခီၣ်န့ၣ်ပသးဒိၣ်တၢ်, တဘျီတခီၣ်န့ၣ် ပပှံဟီတၢ်, တဘျီတခီၣ်န့ၣ်ပဆိကမိၣ်ကမၣ်တၢ်, ဃ့လၢကစၢ်ယွၤအအိၣ်န့ၣ် ကစၢ်ယွၤဧၢ မၤလီၤမၢ်န့ၢ်ယၤတၢ်သးထီၣ်, ကစၢ်ယွၤဧၢ မၤလီၤမၢ်န့ၢ်ယၤတၢ်သးပှံဟီတၢ်, ကစၢ်ယွၤဧၢ မၤလီၤမၢ်န့ၢ်ယၤတၢ်လၢယဆိကမိၣ်လၢတဘၣ်နသးသ့ၣ်တဖၣ်န့ၣ် ဃ့တၢ်လၢကစၢ်ယွၤ, ကစၢ်ယွၤကမၤစၢၤပှၤခဲလၢာ်လီၤ ဒီပုၢ်ဝဲၢ်. တဘျီတခီၣ်န့ၣ် ပကဲတၢ်ဖံးတၢ်ညၣ်န့ၣ် ပသးန့ၣ် အဆိကမိၣ်တၢ်တဘၣ်ဘၣ်အိၣ်, ဃ့တၢ်လၢကစၢ်ယွၤ, လၢကစၢ်ယ့ၣ်ၡူးခရံာ်မံၤ, တၢ်တဘၣ်ကစၢ်ယွၤသးဘၣ်န့ၣ် လီၤမၢ်ကွံာ်, ပဘၣ်ဃ့တၢ်လၢကစၢ်ယ့ၣ်ၡူးခရံာ်အမံၤလီၤ ဒီပုၢ်ဝဲၢ်. တဘျီတခီၣ်န့ၣ် ပတၢ်လီၤတိၢ်လီၤကးအိၣ် ပကဲတၢ်ဖံးတၢ်ညၣ်အဃိန့ၣ် ပတလၢပှဲၤဘၣ်. ပဘၣ်ဃ့တၢ်လၢကစၢ်ယွၤ ဒ်သိးကစၢ်ယွၤကမၤကဆှီန့ၢ်ပှၤ ဒ်သိးပကမ့ၢ်ပှၤတီပှၤလိၤလၢကစၢ်ယွၤအမဲာ်ညါနီၤ. ကစၢ်ခရံာ်တဲဝဲ တၢ်မၤလၢယမၤန့ၣ် သုကမၤစ့ၢ်ကီး. ဖဲပအိၣ်မူအခါ ပကမၤသကိးကစၢ်ခရံာ်တၢ်မၤလၢသးတဖျၢၣ်ဃီ, ဒီပုၢ်ဝဲၢ် ပမၤကစၢ်ယွၤတၢ်မၤန့ၣ် သ့ကျဲဘိဘိလီၤ. တၢ်မ့ၢ်ပကဘၣ်ဃ့ကစၢ်ယွၤအသးစီဆှံကလဲၤတၢ်ဒီးပှၤ, ကစၢ်ယွၤအသးစီဆှံကဆှၢပှၤ. ပမ့ၢ်တဃ့တၢ်လၢကစၢ်ယွၤအသးစီဆှံဆှၢတၢ်ပှၤ, ပမ့ၢ်တဃ့တၢ်လၢကစၢ်ယွၤအသးစီဆှံဆှၢပှၤဘၣ်န့ၣ် ပလဲၤတၢ်တတုၤဘၣ်. ဒီပုၢ်ဝဲၢ် တၢ်ခဲလၢာ်န့ၣ် ပဘၣ်စံးဘျုးကစၢ်ယွၤ. ဒီပုၢ်ဝဲၢ် ယတၢ်ဟ့ၣ်ဂံၢ်ဟ့ၣ်ဘါ ယဆၢလၢကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢနဂီၢ်, ပၢ်ကစၢ်, ဖိကစၢ်, သးစီဆှံကစၢ်, မ်အမံၤကဒိးဘၣ်တၢ်လၤကပီၤအစိၤစိၤဃၣ်န့ၣ်တက့ၢ်. ဒီပုၢ်ဝဲၢ် မ်ယွၤကဆိၣ်ဂ့ၤနဟံၣ်ဖိဃီဖိ, ဒီးဆိၣ်ဂ့ၤယဟံၣ်ဖိဃီဖိအစိၤစိၤဃၣ်န့ၣ်တက့ၢ်. အၤမ့ၣ်.